ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, နၤလၢအဂ့ၤကိးဂၤဒဲး, တနီၤနီၤအိၣ်ဒီးကမ့ၢ်ဝဲဂီၤလၢအဂ့ၤ, တနီၤနီၤအိၣ်ဒီးကမ့ၢ်ဝဲဒၣ်နံၤလၢအဂ့ၤ, ဒီးတဟါညါအံၤဒီး လၢယအိၣ်တပာ်ဒုးမုၢ်အဝဲမုၢ်နၤဃီလံနီၤ, နုာ်လီၤဝဲဒၣ်လၢယဆိကမိၣ်မုၢ်နၤယီၤလံ 9 နၣ်ရံၣ်ဘျဲၣ်လံမ့ၢ်နီၤ, ဖဲယတဲတၢ်ဆၢကတီၢ်အံၤ, ဒီးအဝဲဒၣ် တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် တဟါညါအံၤဒီး တၢ်ဂ့ၢ်တၢ်ကျိၤဒီး တၢ်ကစီၣ်ဒီးကအိၣ်ဝဲဒၣ် အဝဲခံခါသၢခါညါမ့ၢ်နီၤ, ဒီးတၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်စ့ၢ်ကီးသုးက့တၢတၢ်ဂ့ၢ်ပိာ်ထွဲမ့ၢ်နီၤ, ဘၣ်ထွဲဘၣ်ဃးဝဲဒၣ်လၢ အဝဲသုးက့တၢ လၢအမ့ၢ်ဝဲဒၣ်သုးရ့ၣ်ခံမ့ၢ်နီၤ, သုးက့တၢသုးရ့ၣ်ခံ လဲၤနုာ်လီၤခးဝဲသုးမီၤစိရိၤ လၢအမ့ၢ်ဝဲ လေကြောင်းကာကွယ်ရေးတပ် မ့ၢ်နီၤ, ကလံၤကျိၤတၢ်ဒီသဒၢဝဲၤကျိၤ လၢသုးမီၤစိရိၤသုးကလၢၤဖဲန့ၣ်, ဒီးဖီၣ်တမူဃုာ်ဝဲဒီးသုးမီၤစိရိၤပှၤ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့တၢစ့ၢ်ကီးလီၤ, လၢအမ့ၢ်ဝဲဒၣ် သုးက့တၢလၢအဝဲပသ့ၣ်ညါဘၣ်ဝဲဒၣ်လၢ ကၠဲၣ်ထိၣ်ကီၢ်ဆၣ်တကပၤ, အဝဲပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တၢ်လဲၤနုာ်လီၤခးသံဝဲ သုးမီၤစိရိၤအပှၤလၢအဆှၢတၢ်ကစီၣ်, ပှၤလၢအဆှၢတၢ်ကစီၣ်ဆူသုးမီၤစိရိၤအအိၣ် ဒီးပှၤအဂၤတဂၤခံဂၤမ့ၢ်နီၤ, ဒီးတၢ်ကစီၣ်လၢ အဝဲဒၣ်သၢခါတခါအီၤဒ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ လၢချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ လၢသုးမီၤစိရိၤတၢ်ဟဲခးလီၤကျိဖးဒိၣ်လၢသဝီပူၤ ဒီးကမျၢၢ်သ့ၣ်တဖၣ်လၢဘၣ်သုးသးတၢ်လီၢ်တၢ်ကျဲ, ဒီးတၢ်ကစီၣ်လၢဝဲတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢ ဘၣ်ထွဲဘၣ်ဃးဝဲလၢကီၢ်ပူၤတၢ်ဂ့ၢ်တခါလၢတၢ်ကဲထီၣ်သး လၢအမ့ၢ်ဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် လၢစကဲ တၢ်ပၢဟီၣ်ကဝီၤဖဲန့ၣ် ဖိသၣ်မုၣ်ဖိလၢအသးနံၣ်အိၣ်ဝဲ 11 နံၣ်တဂၤ ဘၣ်တၢ်မၤတရီတပါဒီးတၢ်မၤသံအီၤအဂ့ၢ် အကျိၤန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ ဒီပုၢ်ဒီဝဲၢ်. တၢ်ကစီၣ်တၢ်ဂ့ၢ်တၢ်ကျိၤလၢအဟဲကဲထီၣ်အသးခဲခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်တၢတၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တနံၤညါအံၤ လါ January 14 သီ 2023 ဘၣ်ဆၣ်သနာ်က့န့ၣ် မ့မ့ၢ်လၢ page အတၢ်ကွဲးတကွဲးလီၤသးနီတတီၤဒံးဘၣ်, ဒီးဖဲ မဆါကၢန့ၣ်အီၤဒ်န့ၣ် အဝဲန့ၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ်တၢ သုးရ့ၣ်ခံအသုးရ့ၣ်ခိၣ် အဝဲဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲလၢတၢ်ကဲထီၣ်သးကဒီးမဟါကၢတခါ လၢပသ့ၣ်ညါဘၣ်ဝဲဒၣ်လၢ KNLA သုးရ့ၣ်ခံအပှၤသ့ၣ်တဖၣ် လဲၤနုာ်လီၤခးဝဲ သုးမီၤစိရိၤအသုးကလၢၤလၢတၢ်ဒီသဒၢဝဲၤကျိၤ လၢကလံၤတၢ်ဒီသဒၢဝဲၤကျိၤ လေကြောင်းကာကွယ်ရေးတပ် လၢအမ့ၢ်ဝဲဘံလ့ကီၢ်ဆၣ်တၢ်လီၢ်တတီၤဖဲန့ၣ်န့ၣ်လီၤ. ဒီးတၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် KNLA အသုးက့တၢ တၢ်လီၢ်ဟီၣ်ကဝီၤပူၤ KNLA သုးရ့ၣ်ခံ လၢအအိၣ်လၢသုးက့တၢတကပၤ အပှၤသ့ၣ်တဖၣ်ပာ်ဖှိၣ်ထီၣ်သးဒီး PDF ဒီး ဖဲအဝဲမ့ၢ်ဝဲဒၣ် လါ January 14 သီ 2023 မုၢ်ဃ့ၢ်လီၤဆၢကတီၢ်ဖဲန့ၣ် သုးမီၤစိရိၤတၢ်ဒီသဒၢဝဲၤကျိၤ လၢအဝဲၤကျိၤဘၣ်ဃးတၢ်ဒီသဒၢ radio control မ့ၢ်ဂ့ၤ control center ဒီး အဝဲထံဂုၤကီၢ်ဂၤ ကဘီယူၤဒုးသုးသ့ၣ်တဖၣ်လၢမ့ၢ်ဟဲနုာ်လီၤ ခီပညီန့ၣ် ပှၤမ့ၢ်ခးလီၤ ပှၤမ့ၢ်ဟဲနုာ်လီၤခးဝဲသ့ၣ်လၢကဘီယူၤမ့ၢ်ဂ့ၤ, ပှၤမ့ၢ်ဟဲခးလီၤကျိဖးဒိၣ်လၢကဘီယူၤမ့ၢ်ဂ့ၤ, ဒီးတၢ်ဒီသဒၢဝဲၤကျိၤလၢကလံၤကျါတကပၤ အသုးဝဲၤလီၢ်တၢ်လီၢ်တတီၤန့ၣ် လၢအအိၣ်သူၣ်လီၤသးဖဲဘံလ့ကီၢ်ဆၣ်အပူၤ လၢဘံလ့ ကိးဝဲဒၣ်လၢ ဘံလ့ အလီၢ်ခံဖဲန့ၣ်မ့ၢ်နီၤ, ကိးဝဲဒၣ်ဘံလ့တၢ်အလီၢ်ခံဖဲန့ၣ် ဒီးအဝဲသုးကလၢၤကလီၢ်ဝဲန့ၣ် ဒီးပသ့ၣ်ညါအိၣ်လၢဘံလ့ ကိးဝဲဒၣ်လ့ခိနီၤ, ဘံလ့လ့ခိတၢ်လီၢ်မ့ၢ်နီၤ, ဘံလ့လ့ခိတၢ်လီၢ် အသုးကလၢၤစခါန့ၣ် ဒီးသုးမီၤစိရိၤသုးကလၢၤတဖျၢၣ်အံၤ ဘၣ်တၢ်နုာ်လီၤခးဝဲဒၣ်ဒီး KNLA သုးက့တၢသုးရ့ၣ်ခံအပှၤသ့ၣ်တဖၣ်မၤဟးဂီၤက့ၤဝဲဒၣ် သုးမီၤစိရိၤသ့ၣ်တဖၣ်တၢ်သူၣ်ထီၣ် ဒီးစဲးဖီကဟၣ်လၢဆီလီၤဝဲဖဲန့ၣ်သ့ၣ်တဖၣ်မၤဟးဂီၤက့ၤဝဲဒၣ် ဒီး radio control center အဝဲစဲးဖးဒိၣ်တဖျၢၣ်ဒီးမၤဟးဂီၤဝဲ မၤဟးဂီၤစ့ၢ်ကီးဝဲဒၣ်ဒီး အဝဲကါခူၣ်ကျဲဘဲခိတဖးဒိၣ်တခိၣ်, ဒီးဖဲန့ၣ်အခါန့ၣ် သ့ၣ်ညါဝဲလၢသုးမီၤစိရိၤပှၤန့ၣ်သံဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဂၤ, ဒီးတၢ်ဖီၣ်သမူချုးဝဲဒၣ်ဖဲန့ၣ်ခံဂၤအဂ့ၢ်စ့ၢ်ကီးန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ်တၢသုးရ့ၣ်ခံအသုးရ့ၣ်ခိၣ်စံးဘၣ်ဝဲဒၣ် အဝဲယၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတပတီၢ်, ဒီးတၢ်ကစီၣ်ခံပတီၢ်တပတီၢ်န့ၣ် ဒီပုၢ်ဒီဝဲၢ်မ့ၢ်ဝဲဒၣ်ဒ်အံၤနီၤ, အဝဲ လၢန့ၣ်အမဲာ်ညါ ပသ့ၣ်ညါဘၣ်ဝဲဒၣ်လၢ အဝဲဒူသထူၣ်ကီၢ်ရ့ၣ်အပူၤနီၤ ပသ့ၣ်ညါဘၣ်ဝဲဒၣ်လၢ အဝဲမ့ၢ်ဝဲဒၣ် ကၠဲၣ်ထိၣ်ကီၢ်ဆၣ်အပူၤ လၢကၠဲၣ်ထံယိတၢ်ပၢဟီၣ်ကဝီၤဖဲန့ၣ် KNLA သုးက့တၢသုးရ့ၣ်သၢတၢ်ပၢဟီၣ်ကဝီၤဖဲန့ၣ်န့ၣ် တၢ်နုာ်လီၤခးသံကွံာ်ဝဲဒၣ်သုးမီၤစိရိၤအပှၤဆှၢတၢ်ကစီၣ်ဖိတဂၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်လၢမဟါကတနံၤ လါ January 13 သီ 2023 ဟါလီၤခီ 8 နၣ်ရံၣ် အဆၢကတီၢ်ဖဲန့ၣ် အဝဲ တၢ်လီၢ်လၢအမ့ၢ်ဝဲကဒါဆီ ကိးဝဲဒၣ်နီၤ, အမံၤမ့ၢ်ဝဲဒၣ်လၢကဒါဆီဒီး ပှၤလၢအမံၤမ့ၢ်ဝဲပီၣ်ထိတဂၤအံၤန့ၣ် ဆှၢတၢ်ကစီၣ်ဆူသုးမီၤစိရိၤအအိၣ်ဒီး မ့ၢ်ပှၤတဂၤလၢအဝဲလူၤတဲပျံၤတဲဖုးကမျၢၢ်ထီဘိန့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် အဝဲကံမိၢ်ဆီသဝီလၢအအိၣ်ဝဲဒၣ်ဖဲကၠဲၣ်ထံယိတၢ်လူၢ်ကပိာ်ပၤဖဲန့ၣ် သဝီဖိသ့ၣ်တဖၣ်သ့ၣ်ညါဝဲအဂ့ၢ်အကျိၤဒီး ဘၣ်တၢ်ဃိ လၢန့ၣ်အမဲာ်ညါပသ့ၣ်ညါဘၣ်ဝဲဒၣ်လၢ အဝဲသုးက့တၢဟီၣ်ကဝီၤပူၤ ပှၤဖီၣ်စုကဝဲၤသ့ၣ်တဖၣ်ဒီး KNLA သုးတဖၣ်ဃုသ့ၣ်ညါဝဲတၢ်ဂ့ၢ်တၢ်ကျိၤအံၤဒီးသ့ၣ်ညါဝဲလီၤတံၢ်အဃိ ဖဲဟါလီၤခီ 8 နၣ်ရံၣ်အဆၢကတီၢ်တၢ်လဲၤနုာ်လီၤဝဲလၢအဟံၣ်ဒီး ဘၣ်တၢ်ခးသံက့ၤအီၤဖဲအဟံၣ်မဲာ်ညါ ဖဲအတဲသကိးတၢ်ဒီး အပှၤအဂၤတဂၤလၢအအိၣ်လၢအမံၤလၢဆၣ်စီၣ်မ့ၢ်နီၤ, ဆၣ်စီၣ်နီၤ, ဆၣ်စီၣ်တဂၤ ဒီးအပှၤတဂၤန့ၣ် ဒီးအဝဲသ့ၣ်ခံဂၤန့ၣ် ဘၣ်တၢ်ခးသံက့ၤအီၤဖဲန့ၣ် ဒီးတၢ်ခးဝဲအခိၣ်သၣ်ဃံလိၤလိၤလီၤမ့ၢ်ခံဂၤန့ၣ်မ့ၢ်နီၤ. အဃိသတးဒီး ပှၤခံဂၤအံၤန့ၣ် ပှၤသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပှၤလၢ အဆှၢဝဲဒၣ်တၢ်ကစီၣ်လၢသုးမီၤစိရိၤအိၣ်ဘၣ်ထွဲဘၣ်ဃးဝဲဒၣ်ဒီး ပှၤမၤတၢ်ပၢၢ်ဆၢဖိသ့ၣ်တဖၣ်အိၣ်တၢ်လီၢ်ဖဲလဲၣ် က့ၤထီၣ်က့ၤလီၤတၢ်လီၢ်ဖဲလဲၣ်အဃိန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တၢ်ကစီၣ်တနီၤနီၤတပာ်ဂၢၢ်ပာ်ကျၢၤဘၣ် ဘၣ်ဆၣ်သနာ်က့ မ့မ့ၢ်ဝဲဒၣ်လၢ သးလွံၢ်တၢ်ကစီၣ်န့ၣ် ပာ်ဂၢၢ်ပာ်ကျၢၤဝဲဒၣ်ဒီးဒုးသ့ၣ်ညါက့ၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်သၢခါတခါ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်သၢခါတခါန့ၣ် မ့ၢ်ဝဲဒၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤချၢၣ်လွံၢ်ဆူၣ်ကီၢ်ရ့ၣ် မူကီၢ်ဆၣ်အပူၤနီၤ KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နီၤ ဖဲလါ January ထီၣ်ဝဲဒၣ် 11 သီ 2023 ဒီးတုၤဝဲဒၣ်လၢလါ January 13 သီ 2023 အနံၤန့ၣ် ချၢၣ်လွံၢ်ဆူၣ်ကီၢ်ရ့ၣ် မူကီၢ်ဆၣ်အပူၤ ရဲၣ်သဲကတီၤတၢ်တိာ်ကျဲၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် စီမံအုပ်ချုပ်ရေး စီမံအုပ်ချုပ်ရေး တၢ်လီၢ်ဟီၣ်ကဝီၤနီၤ အဝဲ သဝီလၢအိၣ်သူၣ်ထီၣ်သးဖဲမူကီၢ်ဆၣ်အပူၤတဖၣ်န့ၣ် အဝဲသုးမီၤစိရိၤသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်လၢသဝီပူၤန့ၣ် ခဲလၢာ်ခဲဆ့န့ၣ် 38 ဖျၢၣ် ဒီးဟဲတၢၤလီၤစ့ၢ်ကီးမ့ၣ်ပိၢ်ဒီး drone လၢသဝီပူၤန့ၣ် လွံၢ်ဖျၢၣ်. သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ခမရ 351 ခမရ 60 တဖၣ်ခးလီၤဝဲကျိဖးဒိၣ်လၢသဝီပူၤခဲလၢာ် လၢသဝီပူၤသ့ၣ်တဖၣ်လၢအမ့ၢ်ဝဲ နီၢ်ကိ သဝီသ့ၣ်တဖၣ်လၢအိၣ်သူၣ်လီၤသးဖဲန့ၣ် မ့ၢ်နီၢ်ကိ တမီၣ်ခါ တီၣ်ဆူၣ် ဒီး တီၣ်ဆူၣ်သဝီလၢအမ့ၢ်ဝဲမုၢ်ထီၣ်မုၢ်နုာ်ခဲလၢာ် ဒီးသပျ့ၤကိ မၠဲၣ်ယဲ ဗမာကျေးရွာ မ့ၢ်နီၤ မၠဲၣ်ယဲ ပှၤအိၣ်ဘၣ်မၠဲၣ်ယဲ ပှၤကညီဖိကအိၣ်ဒီး ကိးလၢမၠဲၣ်ယဲ ဗမာသဝီဖဲန့ၣ်မ့ၢ်နီၤ မၠဲၣ်ယဲသဝီပူၤန့ၣ်လီၤ. ဒီးသဝီဖိသ့ၣ်တဖၣ်န့ၣ် ခီဖျိလၢသုးမီၤစိရိၤတၢ်ခးလီၤကျိဖးဒိၣ်ဒ်အံၤအဃိန့ၣ် ဘၣ်ဒိဝဲဒၣ်ကမျၢၢ်အဟံၣ်န့ၣ် ခဲလၢာ်ခဲဆ့န့ၣ် လွံၢ်ဖျၢၣ် ဒီးမၤဟးဂီၤစ့ၢ်ကီးဝဲဒၣ်ဒီး ဘၣ်ဒိဟးဂီၤစ့ၢ်ကီးဝဲဒၣ်ဒီး သဝီဖိအဘုဖီန့ၣ်ခံဖျၢၣ် ဒီး မ့မ့ၢ်ဝဲဒၣ်ဖဲ လါ January ထီၣ် 1 သီ လါ January ထီၣ်ဝဲ 11 သီ 2023 နံၣ်န့ၣ် ဖဲမၠဲၣ်ယဲ ဗမာကျေးရွာ နီၤ မၠဲၣ်ယဲသဝီဖဲန့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤန့ၣ် အဝဲဟဲနုာ်လီၤဝဲလၢသဝီပူၤ ဒီးခးဝဲဒၣ်ကျိအဃိဒီးဘၣ်သံဝဲဒၣ်သဝီဖိတဂၤ ဘၣ်ဆၣ်သနာ်က့ မ့မ့ၢ်သဝီလၢအဝဲသ့ၣ်တဖၣ်လၢအမ့ၢ်ဝဲ နီၢ်ကိ တမီၣ်ခါဒီးတီၣ်ဆူၣ်န့ၣ် ဟံၣ်ခဲလၢာ်ခဲဆ့န့ၣ် အိၣ်ဟံၣ်ခိၣ်လၢ ကမျၢၢ်ဟံၣ်ခိၣ်န့ၣ် အိၣ်ဝဲဒၣ် 287 ဖျၢၣ် သဝီသၢဖျၢၣ်န့ၣ် ကမျၢၢ် 1616 ဂၤန့ၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိး ပှၤအိၣ်ကဒုဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢအဝဲဒၣ် သုးက့သၢ ဒီးတၢ်ကစီၣ်လၢအဝဲတခါန့ၣ် ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်လၢအဝဲတခါလၢယကတဲပၠးသုအီၤဒ်န့ၣ် အဝဲန့ၣ် တၢ်ကဲထီၣ်ကဒီးသးလၢမုၣ်ကီၤလံၢ်တပာ်ဖျါဘၣ်ဘၣ် sorry မ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤနီၤ အဝဲန့ၣ်မ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်တကပၤနီၤ တၢ်ဂ့ၢ်ပိာ်ထွဲတဲဝဲဒၣ်ဒ်အံၤမ့ၢ်နီၤ စးထီၣ်မးလၢကီၢ်သူလ့ၤဒီးသုးမီၤစိရိၤတၢ်ဘၣ်ဂ့ၤဂုာ်တၢ်ခးလိာ်သးကဲထီၣ်ဝံၤအလီၢ်ခံ ခီပညီမ့ၢ်ဝဲ KNLA အပှၤသ့ၣ်တဖၣ် ဒီးကညီဖီၣ်စုကဝဲၤသုးသ့ၣ်တဖၣ် ဘၣ်သဂၢၢ်တၢ်ခးလိာ်သးဒီးသုးမီၤစိရိၤ ဝံၤအလီၢ်ခံဖဲအပူၤကွံာ် 1 သီ 2 သီအံၤန့ၣ် တၢ်ကစီၣ်တၢ်ဂ့ၢ်ပာ်ဖျါထီၣ်ဝဲလၢသးလွံၢ်တၢ်ပာ်ဖျါထီၣ်ဝဲဒၣ်ဖဲ လါ January ထီၣ်ဝဲဒၣ် 15 သီလၢကညီကီၢ်တကပၤမ့ၢ်နီၤ မ့မ့ၢ်လၢအံၤတကပၤဒီးမ့ၢ် 14 သီဟါခီဒ်လီၤ. တၢ်ကဲထီၣ်သးဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤဝဲအံၤန့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် ခဲခဲကနံၣ်အံၤ တၢ်လီၢ်လၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် အဝဲဒၣ်နိၣ်တကီကီၢ်ဆၣ်အပူၤ သုး KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဖဲဖဲန့ၣ်န့ၣ် မီၤစိရိၤသုးသ့ၣ်တဖၣ်စးထီၣ်ဟဲနုာ်လီၤဝဲဒၣ်သုးကျိၤသ့ၣ်တဖၣ်ဟဲနုာ်လီၤဝဲအါအါဂီၢ်ဂီၢ်ဒီး နုာ်လီၤဝဲဒၣ်လၢသဝီပူၤသ့ၣ်တဖၣ်ဒီး ခဲခဲအံၤ အဝဲသ့ၣ်လူၤမှံဒၣ်လၢသဝီပူၤ ဒီးလူၤမၤဟးဂီၤတၢ်လၢသဝီပူၤ ဟံးန့ၢ်ဝဲကမျၢၢ်တၢ်ဖိတၢ်လံၤတနီၤ ဒီးဟံးန့ၢ်ဝဲကမျၢၢ် အတၢ်ထူးတၢ်တီၤမ့ၢ်ဂ့ၤ တၢ်သူၣ်တၢ်သၣ်အချံအသၣ်သ့ၣ်တဖၣ်မ့ၢ်ဂ့ၤ တၢ်လၢလိၣ်ဘၣ်ဝဲဟံးဝဲ ဒီးမၤဟးဂီၤစ့ၢ်ကီးကမျၢၢ်ဟံၣ်ဃီ လၢန့ၣ်အမဲာ်ညါတကးဘၣ်န့ၣ် ဖီၣ်ဃုာ်စ့ၢ်ကီးဝဲဒီးကမျၢၢ် ဒီးကမျၢၢ်လၢအဖီၣ်ဝဲသ့ၣ်တဖၣ်အံၤန့ၣ် စူးကါဝဲဒၣ်လၢတၢ်ကမၤဝဲဒၣ်တၢ်ဒီသဒၢလၢသုးမီၤစိရိၤသ့ၣ်တဖၣ်အဂီၢ် ဒီးတကးဘၣ်အမဲာ်ညါန့ၣ် မ့ၢ်ဝဲဒၣ်ပှၤလၢကဘၣ်ဝံၤဒီးပီးတၢ်သ့ၣ်တဖၣ်န့ၣ်လီၤ. ဒီးခီဖျိလၢသုးမီၤစိရိၤတဖၣ်အံၤန့ၣ် အဝဲ တၢ်ဘၣ်ဂ့ၤဂုာ်တၢ်ခးလိာ်သးကဲထီၣ်အပူၤကွံာ် ဖဲနိၣ်တကီကီၢ်ဆၣ်အပူၤန့ၣ် အသုးအပှၤသ့ၣ်တဖၣ်သံဝဲဒၣ်အါအါဂီၢ်ဂီၢ်အဃိ သဝီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်က့ၤတၢ်လၢအဝဲသ့ၣ်တၢ်သးတမံဘၣ်အဖီခိၣ်ဒီး သုးမီၤစိရိၤသ့ၣ်တဖၣ်နီၤ လၢအသ့ၣ်တၢ်သးတမံဘၣ်အဖီခိၣ်ဒီး တဲဝဲဒၣ် အသ့ၣ်တကွၢ်မဲာ်တၢ်လၢကမျၢၢ်သ့ၣ်တဖၣ် ကွၢ်မဲာ်တၢ်လၢကမျၢၢ်သ့ၣ်တဖၣ်အဖီခိၣ်ဒီး ပာ်ပနီၣ်ဝဲလၢအမ့ၢ်ဝဲဒၣ် KNLA အပှၤခဲလၢာ်ခဲဆ့ဒီး ဖဲကထံၣ်ကမျၢၢ်တၢ်လီၢ်တပူၤလၢ်လၢ်န့ၣ် အဝဲသ့ၣ်ဖီၣ်ဝဲ ဒီးအဝဲကၢဝဲ ဒီးမၤသံဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးသဝီသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲခဲအံၤလၢနိၣ်တကီကီၢ်ဆၣ်ပူၤန့ၣ် သဝီအဖျၢၣ် 20 ဒီးကမျၢၢ်န့ၣ်ခဲလၢာ်ခဲဆ့အိၣ်ဒၣ် 16,000 ဘျဲၣ်ဃၣ်ဃၣ်, ဒီးပှၤဟံးဝဲဒၣ်တၢ်ကစီၣ်ဖဲဖဲန့ၣ် ဒီးပှၤထၢဝဲဒၣ်စရီလၢဘၣ်ဃးဝဲပှၤကိးဂၤနၢ်ဖဲသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်လၢကမျၢၢ်လၢ အကဲထီၣ်ပှၤဃ့ၢ်မှံဟးဖျိးလၢတၢ်လီၢ်ဟီၣ်ကဝီၤဝဲန့ၣ် ဖိသၣ်လၢအသးနံၣ်ဝဲ 5 နံၣ်ဆူဖီလာ်န့ၣ် ပၣ်ဝဲဒၣ် 2000 ဂၤဃၣ်ဃၣ်လၢအကဲထီၣ်ပှၤဃ့ၢ်မှံကဒုဝဲဒၣ်န့ၣ်လီၤ. လၢတၢ်န့ၣ်အမဲာ်ညါသ့ၣ်ညါဘၣ်စ့ၢ်ကီးလၢတၢ်လီၢ်တနီၤနီၤလၢကမျၢၢ်ဃ့ၢ်မှံဟးဖျိးဒီးအိၣ်သဒၢဘၣ်ဆၣ်လၢမံၤခိၣ်သိၣ်လးကျါန့ၣ် တၢ်လီၢ်ဟီၣ်ကဝီၤတနီၤနီၤန့ၣ် တၢ်ဒုးကဲထီၣ်ဝဲဒီး သုးမီၤစိရိၤဒၣ်လဲာ်တုၤလၢခဲခဲအံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. KNLA ဒီးသုးမီၤစိရိၤမ့ၢ်နီၤ ခီပညီတၢ်ခးလိာ်သးအိၣ်လီၤလၢပှၢ်ကျါနာ်က့သ့ၣ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် သုးမီၤစိရိၤသ့ၣ်တဖၣ်တၢ်နုာ်လီၤဝဲလၢသဝီပူၤဒီး အဝဲသ့ၣ်ညါဘၣ်ဝဲဒၣ်လၢ ဖီၣ်ဝဲဒၣ်သဝီဖိန့ၣ် ခဲလၢာ်ဃုဂၤ, ဒီးအဝဲလၢတၢ်လီၢ်လၢ နိၣ်တကီကီၢ်ဆၣ်အပူၤဒီတဘ့ၣ်န့ၣ် ဖီၣ်ဝဲချုးဝဲဃုဂၤ, ဒီးပှၤဃုဂၤအံၤခဲအံၤဒၣ်လဲာ်တၢ်တပျၢ်အီၤဒံးဘၣ်, ဒီးသုးမီၤစိရိၤသ့ၣ်တဖၣ်စူးကါဝဲဒၣ်လၢ အမ့ၢ်ဝဲဒၣ်တၢ်ကမၢဝံဒၣ်မ့တမ့ၢ် မၤဝဲဒၣ်တၢ်ဒီသဒၢ အခီပညီန့ၣ် ပှၤမ့ၢ်လဲၤတၢ်မဲာ်ညါဒီးဘၣ်ဟးကဲန့ၢ်ဝဲက့ၤဒ်န့ၣ် ယန့ၣ်မ့ၢ်နီၤ. ဒီးလၢန့ၣ်အမဲာ်ညါတကးဘၣ်အမဲာ်ညါန့ၣ် KNLA သုးတၢ်သူၣ်ထီၣ်အဝဲၤဒၢးအဂ့ၤတဖျၢၣ်စ့ၢ်ကီးနီၤ, ခီဖျိလၢ အဝဲတၢ်သုးသဒၢက့ၤအသးမ့ၢ်နီၤ, အဝဲတၢ်တလိၣ်သုဘၣ်ဒီး သုးမီၤစိရိၤဒွဲၣ်အူအီၣ်ကွံာ်ဝဲဒၣ်ခဲလၢာ်ခဲဆ့လၢအအိၣ်သူၣ်လီၤသးဖဲ နိၣ်တကီကီၢ်ဆၣ်အပူၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢအဝဲတခါ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်အဝဲတခါဒ်န့ၣ် အဝဲန့ၣ်မ့ၢ်ဝဲဒၣ်ဟဲလၢခ့သ့ၣ်တၢ်ကစီၣ်တၢ်ကွဲးဖျါထီၣ်ဝဲ တၢ်ဂ့ၢ်တၢ်ကျိၤတခါအံၤကဲထီၣ်သးလၢ အဝဲခူပူၤဝ့ၢ်ပူၤတကပၤ ဘၣ်ဆၣ်သနာ်က့န့ၣ်နီၤ အဝဲခီဖျိလၢ ကမျၢၢ်လၢအတူၢ်ဘၣ်တၢ်ဒ်ပကညီဖိတၢ်တူၢ်ဘၣ်အိၣ်ဝဲဒၣ်အသိးအသိးန့ၣ် အဝဲသ့ၣ်တၢ်ကမျၢၢ်သ့ၣ်တဖၣ်တၢ်အိၣ်မူမ့ၢ်နီၤ တၢ်တခါအံၤဒ်န့ၣ် တဘၣ်ထွဲဘၣ်ဃးထံရူၢ်ကီၢ်သဲးဘၣ်ဃးဝဲဒၣ်လၢပှၤဂ့ၢ်ဝီခွဲးယာ် တၢ်ကစီၣ်တၢ်တခါအံၤဒ်န့ၣ်မ့ၢ်နီၤ ဒီးယကတဲလီၢ်ခံကတၢၢ်တခါအံၤန့ၣ် လါ January ထီၣ်ဝဲ 14 သီ 2023 အနံၣ် လၢကိးမုၢ်နံၤတကပၤမ့ၢ်နီၤ ကိးမုၢ်ထီၣ်ဒီးမ့ၢ်ဝဲဒၣ် အဝဲ လၢထီၣ် 14 သီဟါလီၤခီလံမ့ၢ်နီၤ ကိးမုၢ်နံၤကိးမုၢ်ထီၣ်တကပၤဒီးကမ့ၢ်ဝဲ 13 သီ လၢ 15 သီ ဂီၤခီတကပၤမ့ၢ်နီၤ တၢ်လီၢ်လၢမ့ၢ်ဝဲဒၣ် စကဲဒဲ ဆွံဘု ကီးဒီးဆွံဘုကီၢ်ဆၣ်အပူၤနီၤ ပိာ်မုၣ်ဖိလၢအသးအိၣ်ဝဲဒၣ် 11 နံၣ်တဂၤ ဘၣ်တၢ်မၤတရီတပါ တၢ်မၤသံအီၤ ဖဲဆွံဘုအဝ့ၢ်အပူၤ ဒီးအဝဲဒၣ် အဝဲမ့ၢ်ဝဲဒၣ်နီၤ အဝဲတၢ်လီၢ်န့ၣ် အိၣ်ဝဲဒၣ်လၢဆွံဘုအပူၤ လၢပၣ်ဆၣ်တီၤဘဲၣ် အခီပညီန့ၣ် လၢအဝဲဒၣ်ဖီကရၢၢ် တဲဝဲဒၣ် ဆွံဘုအဖီကရၢၢ်လၢကလံၤစိးတကပၤ ကလံၤထံးတကပၤ ဖိသၣ်မုၣ်ဖိလၢ ဆါအီၣ်ဝဲဒၣ် တၢ်လၢတနံၤဂီၢ်တနံၤဂီၢ် အဟးဆါအီၣ်တၢ်မ့ၢ်နီၤ ခီပညီဟးဆါအီၣ်တၢ်လၢကျဲကပၤလၢတနံၤဂီၢ်တနံၤဂီၢ် လၢကျဲကပၤတဂၤ ကျဲကပၤဝဲဟးဆါအီၣ်တၢ် အဝဲဟးဆါတၢ်ဒ်န့ၣ် ကျဲကပၤတဂၤ ဒီးလုၢ်အီၣ်သးသမူလၢအဟံၣ်ဖိဃီဖိ ကအီၣ်ဘၣ်ပိာ်ထွဲဝဲအဂီၢ်တဂၤအံၤန့ၣ် ဟးဆါအီၣ်ဝဲဒၣ် တၢ်အီၣ်သ့ၣ်တဖၣ်လၢအမ့ၢ်ဝဲဒၣ် တဲဝဲဒၣ် နွဲၣ်စီၤပၤအတံၢ်မ့ၢ်နီၤ နွဲၣ်စီၤပၤဝဲဒီးနီၤ ကသ့ၣ်ညါလီၤဆိကမိၣ် နွဲၣ်စီၤပၤမ့ၢ်နီၤ နွဲၣ်စီၤပၤအတံၢ် မ့မ့ၢ်နွဲၣ်တခိးဒံၣ်အလူဝဲနီၤ နွဲၣ်စီၤပၤဒ်န့ၣ် ဃိၣ်ကလၢ်တံၢ်မ့ၢ်နီၤ ကိးလၢဃိၣ်ကလၢ်တံၢ်န့ၣ်မ့ၢ်နီၤ အဝဲဆါဝဲဃိၣ်ကလၢ်တံၢ် ဒီးအဝဲဒၣ်ထိၣ်ပဝံအဒံ ငၢအူမ့ၢ်နီၤ ဒီးပသ့ၣ်ညါစ့ၢ်ကီးဒီး ခုထီၣ်ပၤအတံၢ်နီၤ အဝဲဒၣ် ပယီၤဒုးကွဲးလၢပ့အူလီၤ တနာ်ပ့အူသနာ်က့ ပ့အူအိၣ်ဒီးသးအိၣ်တသးဘၣ်အိၣ်နီၤ အဃိန့ၣ် အဝဲကမ့ၢ်ခုထီၣ်ပၤတံၢ်လီၤမ့ၢ်နီၤ အချီမံဝဲသ့ၣ်တဖၣ်ဒီးဟးဆါဝဲလၢကျဲကပၤဒ်န့ၣ် ဒီးအဝဲဟးဆါတၢ်န့ၣ်နီၤ ဒီးတၢ်ပိာ်မုၣ်ဖိဝဲအမံၤမ့ၢ်ဝဲဒၣ်လၢ မၣ်ပှၢ်စ့ၣ်နီၤ မၣ်ပှၢ်စ့ၣ် အသးနံၣ်အိၣ်ဝဲဒၣ် 11 နံၣ် ဒီးတၢ်ကဲထီၣ်သးဒီးအီၤန့ၣ် မ့ၢ်ဝဲဒၣ်ဖဲလါ January 12 သီ 2023 ဟါလီၤခီနီၤ အဝဲလဲၤဆါတၢ်န့ၣ် တဟးက့ၤတုၤလၢအဟံၣ်လၢၤဘၣ်. ဖဲအဝဲတဟးက့ၤတုၤလၢအဟံၣ်လၢၤဘၣ်ဒီး ဟံၣ်ဖိဃီဖိသ့ၣ်တဖၣ်ဘၣ်ကိၢ်ဘၣ်ဂီၤတၢ်ဒီး ဘၣ်တၢ်လူၤဃုအီၤ ဘၣ်တၢ်လူၤဃုအီၤသီတနၤကျၢၤ ဘၣ်ဆၣ်သနာ်က့ လၢခံတနံၤလၢလါ January 13 သီ 2023 နံၣ် ဟါလီၤခီမး တၢ်ထံၣ်က့ၤအီၤလၢ တဲဝဲဒၣ် အဝဲအသံစိၣ် တၢ်ထံၣ်က့ၤဝဲဒၣ်အသံစိၣ် လၢအမ့ၢ်ဝဲဒၣ်ဆွံဘံၣ်အဝ့ၢ်ကျဲကပၤလၢပှၤဟးထီၣ်လ့လိၤ လၢအမ့ၢ်ဝဲဒၣ်စံာ်ပျီနီၤ လၢဘူးဝဲဒၣ်စံာ်ပျီပူၤ ဒီးကျဲကပၤလၢပှၤဟးထီၣ်လ့လိၤလၢခီၣ် စံာ်ပျီကတီၢ်ဖဲန့ၣ် ဒီးဘၣ်တၢ်ကွံာ်လီၤကၠိဖဲန့ၣ် ဒီးတၢ်ထံၣ်ဝဲဒၣ်နီၢ်ခိက့ၢ်ဝီၤဒီတဂၤန့ၣ် ဘၣ်တၢ်မၤတရီတပါအီၤ ဒီးရၢရၢစၢၢ်စၢၢ်ဒီး ဘၣ်တၢ်မၤသံက့ၤအီၤဖဲန့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ဘၣ်ဃးဒီးတၢ်ဂ့ၢ်ဝဲအံၤ တၢ်ကဲထီၣ်သးဝဲအံၤန့ၣ် ကမျၢၢ်လၢအအိၣ်လၢဝ့ၢ်ပူၤဒီတဝ့ၢ်န့ၣ် အသးတမံဘၣ် ဒီးတီၢ်ထီၣ်ဝဲတၢ်ဂ့ၢ်သ့ၣ်တဖၣ်ဆူသုးမီၤစိရိၤပၢၤကီၢ်အအိၣ် သုးမီၤစိရိၤပၢၤကီၢ်န့ၣ် တကနၣ်ဃုာ်တၢ်ဂ့ၢ်ဘၣ်အမဲာ်ညါဒီး တဲဝဲဒၣ်ပာ်ဒ့ၣ်ပာ်ကမၣ်ဝဲဒၣ်လၢ PDF အတၢ်ဖံးတၢ်မၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ အဝဲဒၣ် ကမျၢၢ်သ့ၣ်တဖၣ်တနီၤသးတမံဘၣ်ဒီး ကဃိထံက့ၤဝဲတၢ်ဂ့ၢ် ဘၣ်ဃးကမျၢၢ်ဝဲလၢပှၤလၢခိၣ်နၢ် သူၣ်ဂ့ၢ်သးပှၢ်သ့ၣ်တဖၣ်ကဃိထံဝဲတၢ်ဂ့ၢ် ဒီးကဃုသ့ၣ်ညါက့ၤဝဲတၢ်ဂ့ၢ်အံၤ ကဲထီၣ်သးဒ်လဲၣ် လီၤတံၢ်ဒ်လဲၣ်အီၤန့ၣ် တၢ်ကပာ်ဖျါထီၣ်က့ၤဝဲလၢခံတပတီၢ် ဒီးတၢ်ပိာ်မုၣ်ဖိလၢ ဘၣ်တၢ်မၤတရီတပါအီၤတဂၤအံၤ မံၤမ့ၢ်မၣ်ပှၢ်စ့ၣ်န့ၣ် အဝဲဒၣ်အအိၣ်ဝဲဒၣ်ရွှေဘိုဝ့ၢ် ကဝီၤဒ့ဃိးအဟံၣ်န့ၣ်အိၣ်ဝဲဖဲန့ၣ် ဒီးအဝဲအိၣ်ဝဲဒၣ်ဒီးအမိၢ် ဒီးအဖံ ဒီးအနီၢ်န့ၣ်လီၤ. အပၢ်ဒုးတအိၣ်လၢၤဘၣ် ဒီး ဘၣ်တၢ်ခူၣ်လီၤ ပခီပညီန့ၣ် ဘၣ်တၢ်လဲၤမၤဘူၣ်မၤဘါက့ၤအီၤ တၢ်လဲၤကုၢ်ထီၣ်က့ၤအီၤမ့ၢ်နီၤ လၢအဝဲပဘိးတၢ်ဘၣ်သး အဝဲအလုၢ်အလၢ် ဒီးဘၣ်တၢ်ကုၢ်ထီၣ်က့ၤအီၤဖဲ တဲဝဲဒၣ် အဝဲလါ January 14 သီ ဟါလီၤခီ 4 နၣ်ရံၣ်အဆၢကတီၢ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤ တၢ်သံတၢ်ပှၢ်အံၤ တမ့ၢ်ကဲထီၣ်ခဲအံၤတဘျီတဘျီဘၣ် ကဲထီၣ်ဝဲတဘျုးဘျီလံ. ဘၣ်ဃးသုးမီၤစိရိၤပၢၤကီၢ်သ့ၣ်တဖၣ်တဟံးဝဲမူဒါဘၣ် ဒီးအဝဲသ့ၣ်သ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ထီၣ်ဝဲလၢ ပှၤပၢၢ်ဆၢတၢ်ဖိတဖၣ်အလိၤ PDF သ့ၣ်တဖၣ်အလိၤအဃိန့ၣ် တၢ်ဂ့ၢ်ဝဲအံၤဘၣ်တဘၣ်န့ၣ် ကမ့ၢ်သုးမီၤစိရိၤအတၢ်ရဲၣ်တၢ်ကျဲၤန့ၣ် ပှၤကသ့ၣ်ညါဝဲဒၣ်န့ၣ်လီၤ. ပှၤတယာ်ဝဲ ဒီးလၢအပူၤကွံာ်န့ၣ် တၢ်သ့ၣ်ညါဝဲဒၣ်စ့ၢ်ကီးဖဲအပူၤကွံာ် မဟါကတလါ လါ December အပူၤန့ၣ် ပိာ်မုၣ်ဖိတဂၤလၢအဝဲခိၣ်နူာ်တမၤတၢ်ဘၣ် သးနံၣ်အိၣ်ဝဲ 30 ပိာ်မုၣ်တဂၤ သးနံၣ်အိၣ် 30 န့ၣ် ဘၣ်တၢ်မၤတရီတပါဒီး တၢ်တၢၢ်လီၤက့ၤအီၤလၢစံာ်ပျီကပၤဒ်စ့ၢ်ကီးလီၤ. ဘၣ်ဆၣ်သနာ်က့ ဘၣ်ဃးတၢ်ဂ့ၢ်ဝဲအံၤန့ၣ် သုးမီၤစိရိၤအပှၤတဃုသ့ၣ်ညါဝဲဘၣ်အမဲာ်ညါ တဲဝဲလၢ PDF အပှၤသ့ၣ်တဖၣ်ထီဘိန့ၣ်လီၤ. အဝဲန့ၣ်အမ့ၢ်ဒၣ်တၢ်ကစီၣ်လၢတနံၤညါအံၤ တၢ်ကဲထီၣ်သးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တၢ်ကစီၣ်ဒုးအိၣ်ဝဲဒၣ် လၢအဝဲတဖၣ်န့ၣ် ဘၣ်ထွဲဘၣ်ဃးဝဲလၢသုးက့တၢတၢ်ဂ့ၢ်တၢ်ကျိၤ လၢတၢ်လဲၤနုာ်လီၤခးဝဲဒၣ်သုးမီၤစိရိၤ လေကြောင်းကာကွယ်ရေးတပ် ဖဲန့ၣ် ဖဲ 14 သီ ဖဲမ့ၢ်တဲတနံၤညါလီၤမး လၢပအိၣ်ဂီၤခီတပၤမးနီၤ လၢန့ၣ်ပၤကမ့ၢ်လၢဟါခီအဃိန့ၣ် အဃိန့ၣ် ခဲအံၤဒီးခီလီၤလၢ 15 သီလံလၢန့ၣ်ပၤန့ၣ် တၢ်ဖီၣ်သမူချံဝဲသုးမီၤစိရိၤခံဂၤ ဒီးတၢ်မၤဟးဂီၤဝဲစဲးဖီကီၢ်တၢ်သူၣ်ထီၣ်သ့ၣ်တဖၣ်ခဲလၢာ် ဒီးတကးဘၣ်မဲာ်ညါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ တၢ်ကစီၣ်လၢအဝဲတခါန့ၣ် ပၣ်ဃုာ်ဝဲဒၣ်လၢတနံၤညါအံၤနီၤ ဒီးအဝဲဒၣ်သုးက့တၢအပူၤသုးရ့ၣ်သၢတကပၤစ့ၢ်ကီး လဲၤနုာ်လီၤခးသံပှၤလၢဆှၢတၢ်ကစီၣ် လၢသုးမီၤစိရိၤသ့ၣ်တဖၣ် ဒီးပသ့ၣ်ညါလၢသုးက့သၢတကပၤစ့ၢ်ကီးတၢ်အိၣ်သး ဒီးသုးက့လွံၢ်တကပၤစ့ၢ်ကီးကမျၢၢ်တၢ် သုးက့သၢတကပၤကမျၢၢ်တၢ်အိၣ်သး ဒီးသုးက့ဃုတကပၤစ့ၢ်ကီးကမျၢၢ်တၢ်အိၣ်သးန့ၣ်လီၤ. မ့မ့ၢ်လၢသုးက့ယဲၢ်ဒုးမဟါကဒီး ဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ကသ့ၣ်ညါထွဲအိၣ်ဒီဒူၣ်လံမးနီၤ. အဃိသတးဒီး တၢ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်တၢ်ကဲထီၣ်သးလၢ ပှၤဂ့ၢ်ဝီခွဲးယာ် တၢ်ဘၣ်ဒိဘၣ်ထံးလၢကမျၢၢ်တၢ်အိၣ်သးလၢဝ့ၢ်ပူၤတပၤန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ကိးဂၤဒဲးမးနီၤ တနၤညါအံၤနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တနီၤနီၤအိၣ်ဒီးကမ့ၢ်ဝဲဂီၤလၢအဂ့ၤ တနီၤနီၤအိၣ်ဒီးကမ့ၢ်ဝဲနံၤလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. ဒီးခိၣ်နၢ်သရၣ်သမါသ့ၣ်တဖၣ် ဒီပုၢ်ဒီဝဲၢ်မုၣ်သကိးသ့ၣ်တဖၣ်လၢဟံးစုနဲၣ်ကျဲပှၤလၢကျဲလၢတၢ်လဲၤထီၣ်လဲၤထီလၢပပှၤကလုာ်တၢ်ဃူတၢ်ဖိး တၢ်ဘၣ်ဘျုးသ့ၣ်တဖၣ်အဂီၢ် ကအိၣ်ထီၣ်ခါဆူညါအဂီၢ်န့ၣ် ပကဟံးန့ၢ်ပိၢ်ဃာ်န့ၢ် ဃာ်န့ၢ်လၢပသးပူၤ မ့မ့ၢ်တၢ်ကူၣ်ထီၣ်ဖးထီၣ်တၢ်အၢတၢ်သီသ့ၣ်တဖၣ်လၢ တၢ်ကမၤလီၤပြံလီၤပြါပပှၤကလုာ်သ့ၣ်တဖၣ်ဒီး တၢ်ကမၤထီဒုၣ်ထီဒါက့ၤပပှၤကလုာ်သ့ၣ်တဖၣ်န့ၣ် မ်ပတဆံးနီၤလၢခိၣ်နူာ်သးပူၤတဂ့ၤနီၤ. အဝဲန့ၣ်အိၣ်လၢပှၤကိးဂၤဒဲးတၢ်ခွဲးတၢ်ယာ်ပူၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲး အိၣ်ဆူၣ်အိၣ်ချ့ တနီၤအိၣ်ဒီးကမ့ၢ်ဂီၤလၢအဂ့ၤ တနီၤအိၣ်ဒီးကမ့ၢ်ဝဲနံၤလၢအဂ့ၤန့ၣ်လီၤ. တၢ်ဘျုး.